နံၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲးနီၤ, တနံၤညါအံၤ လၢကီၢ်ကၠီၣ်တဲၣ်တၢ်ဆၢကတီၢ်ခဲခါအံၤန့ၣ် မုၢ်ထူၣ် 12 နၣ်ရံၣ် 16 မံးနံး, အဝဲအံၤမ့ၢ်ဝဲဒၣ်မုၢ်ထူၣ်ခါ အတၢ်ကစီၣ်န့ၣ်လီၤ. တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢယိၤအ page အတၢ်ကစီၣ်သန့တခါ ကိးလီၤဝဲဒၣ်အမံၤလၢ Around the World အဝဲဒၣ်ကွဲးဘၣ်ဃးဒီးထံဂုၤကီၢ်ဂၤ အတၢ်ကစီၣ်ကဲထီၣ်ဝဲဒၣ်အသးလၢဟီၣ်ခိၣ်ဒီတဖျၢၣ်န့ၣ်လီၤ. အဃိသတးဒီးန့ၣ် အဝဲကွဲးလီၤစ့ၢ်ကီးဝဲဒၣ်ဖဲအပူၤကွံာ် 2 နၣ်ရံၣ်ဘျဲၣ်ဘျဲၣ် 3 နၣ်ရံၣ်အံၤ ဘၣ်ထွဲဘၣ်ဃးလိာ်သးဒီး Malaysia နီၢ်ဒီမါဝၤခံဂၤ အဂ့ၢ်အကျိၤန့ၣ်လီၤ. တၢ်ကစီၣ်န့ၣ် Around the World ကွဲးလီၤဝဲဒၣ်ဖဲတၢ်တနံၤညါအံၤလီၤ. 23 11 2023 အတၢ်ကွဲးန့ၣ် အဝဲစးထီၣ်ဝဲဒၣ်အခိၣ်တီဒ်အံၤ, တဲဝဲဒၣ်လၢ online ပူၤ ပှၤသူဝဲဒၣ် online တဂၤအမံၤဝဲဒၣ်လၢ @MainMokhtar ကဲဝဲဒၣ် Malaysia ပိာ်မုၣ်တဂၤ, အဝဲ post လီၤဝဲဒၣ်တၢ်ဂ့ၢ်တၢ်ကျိၤတခါအံၤန့ၣ် ဝံၤဘျီန့ၣ်ဒီး တုၤမ့ၢ်လၢပှၤလၢအဖးဘၣ်ဝဲ အတၢ်လၢအ post လီၤဝဲဒၣ်တခါအံၤန့ၣ်ဒီး ပကတဲတ့ၢ်မးလၢဘၣ်တၢ်စံးကတိၤသကိးဝဲဒၣ် လၢအဂ့ၢ်အကျိၤ လၢအတကွီၣ်ဖးလဲၢ်ညါန့ၣ်လီၤ. အဝဲအတၢ်ကွဲးလီၤန့ၣ် ကွဲးဖျါထီၣ်ဝဲဒၣ်ရှဲရှဲ ညီညီဖိလီၤ. တဲဝဲဒၣ် သးကဟးဃုန့ၢ်ဝဲဒၣ် သးဝၤအမါခံဂၤတဂၤန့ၣ်လီၤ. အခီပညီတိခိၣ်တဂၤန့ၣ်ဒီးအဝဲလီၤ အနီၢ်ကစၢ်လီၤ. ခံဂၤတဂၤန့ၣ် ကဃုအါထီၣ်န့ၢ်အဝၤအမါတဂၤကဒီး, ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ်လၢ Malaysia မုၣ်တဂၤအံၤန့ၣ် အဝဲ ဘၣ်သဂၢၢ်ဒီးတၢ်ဂ့ၢ်ကီတခါ, ဒီးအတၢ်ဂ့ၢ်ကီတခါအံၤန့ၣ် အဝဲဒၣ်တယာ်ဝဲဒၣ်တဘၣ်ဘၣ်, တယာ်ဝဲဒၣ်ဘၣ်ကျဲထဲတဘိ လၢတၢ်ဂ့ၢ်ကီဝဲအံၤ ကဘၣ်တၢ်ဘှီဘၣ်ဃးလိာ်က့ၤအီၤန့ၣ် သ့ဒၣ်တၢ်ထဲကျဲထဲတဘိ လၢသးကဘၣ်ဃုအါထီၣ်န့ၢ် သးဝၤအမါတဂၤန့ၣ်လီၤ. အဟဲသးဒ်လဲၣ် တဲဝဲဒၣ် အဟဲသးခီဖျိလၢ အဝၤန့ၣ် တဲဝဲမ့ၢ်ပှၤလၢအိၣ်ဒီးတၢ်လိၣ်ဘၣ် အါန့ၢ်ဒံးပှၤပိာ်ခွါအဂုၤအဂၤသ့ၣ်တဖၣ်န့ၣ်လီၤ. အဝဲအံၤန့ၣ်ဒီး ပကတဲတ့ၢ်မးလၢအဝၤန့ၣ်ဒီး မ့ၢ်တဲလၢမုၢ်ဆ့ၣ်မုၢ်ဂီၤတၢ်ကတိၤဒီး အဝၤန့ၣ် အဝဲတၢ်ဆူၣ်ကန့ၣ်မး, အဃိသတးန့ၣ်ဒီး အဝဲဒၣ်တူၢ်ဝဲဒၣ်တကဲဘၣ်. အနီၢ်ကီၢ်န့ၣ်ဒုး တဲဝဲဒၣ်သီသီခါလၢညါန့ၣ်ဒုး မ့ၢ်တခီတဂၤဒုးတပျံၤလိာ်သးဘၣ်. သးဆိကမိၣ်သးမ့ၢ်လၢသးထီၣ်ပှၢ်သီဆၢကတီၢ်ခါသးဝၤဒီး တၢ်ကတဲတ့ၢ်မးလၢပီၣ်န့ၢ်ဘၣ်မါကန့ၣ်ဒီး အခံဟူးမုာ်ကန့ၣ်မး သးနၢ်ပၢၢ်သ့လီၤ. ဖဲန့ၣ်အခါန့ၣ်ဒုး သးဝဲနာ်က့တတူၢ်စိက့ဘၣ်. သးဆိကမိၣ်သးလၢအ့ဟ့ၣ်တခီတဂၤလီၤဒုးဘၣ်နီတမံၤဝဲလဲၣ်. ကၠီကဲခီ ကွၢ်ဖဲနဂံၢ်အိၣ်န့ၣ် တပျ့ၤတံၢ်တံၢ်ခီ တဲဝဲဒၣ် ထးမးထး ထးမးထး တပျ့ၤတပျ့ၤဝဲဝံၤဘျီ ပှၤတၢ်ဆၢကတီၢ်ပူၤကွံာ်တဘျုးနံၣ်ဒုးဒီး နပှၤတပျ့ၤတၢ်တကတၢၢ်တကတၢၢ်နီတဘျီလၢၤ တဲဝဲ ပှၤတၢ်မၤတပ့ၢ်လၢၤဘၣ်. အဃိသတးဒီးန့ၣ် အဝဲအံၤမ့ၢ်တၢ်ကီတၢ်ခဲလၢသးဘၣ်သဂၢၢ်အီၤ အဃိသတးန့ၣ် မၤတဘၣ်လၢၤဘၣ်. မၤတဘၣ်လၢၤဘၣ်. အဃိန့ၣ်ဒီး ကျဲဟးထီၣ်ဒုးအိၣ်ဒၣ်တၢ်ထဲတဘိလီၤ တဲဝဲ သးဘၣ်ဃုအါထီၣ်န့ၢ်အမါတဂၤကဒီးန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် ယဒိၣ်မုၣ်ပှၢ်လၢ Malaysia တဂၤ အတၢ်ပာ်ဖျါထီၣ်န့ၣ်လီၤ. ဒီးဒိၣ်မုၣ်ပှၢ်တဂၤအံၤလီၤ. အဝဲပာ်ဖျါထီၣ်ကဒီးဝဲ တဲဝဲဒၣ် သးဝၤန့ၣ် အဝဲမ့ၢ်ပှၤ ဖံးတၢ်မၤတၢ်ဘၣ်ဃးဒီး engineering န့ၢ်ဝဲဒၣ်လါလဲန့ၣ်လၢ Malaysia က့န့ၣ် 1.5 မၢ, မ့မ့ၢ်လၢက့ယိၤန့ၣ်ဒီး ကဘၣ်ဝဲ 130,000 ဃၣ်ဃၣ်ညါ, က့လါဒုးဖးဂ့ၤညါက့ မ့ၢ်တဲလိၤလိၤ, ဒီးတဲဝဲဒၣ် ခီဖျိလၢဆၢကတီၢ်ခါအံၤန့ၣ်ဒီး တဲဝဲသးဝၤတဂၤန့ၣ် အဝဲဒၣ် အိၣ်ဒီးတၢ်လိၣ်ဘၣ်အါတလၢ ဒီးလိၣ်ဘၣ်တၢ်န့ၣ်ဆူၣ် လိၣ်ဘၣ်တၢ်တလီၢ်လီၢ်, အဃိသတးန့ၣ်ဒီး တဲဝဲသးနၢ်ပၢၢ်အီၤမး ကဟဲသးခီဖျိလၢတၢ်ဖံးတၢ်မၤအဖီခိၣ်ဧါ, မ့မ့ၢ်ဘၣ်ခီဒီး ကဟဲသးလၢတၢ်ဂ့ၢ်တခါခါ တဲဝဲဒၣ်ဒ်န့ၣ်, အဃိသတးဒီးန့ၣ်ဒီး တဲဝဲသးတတဲညီ သးတဖိးညီတၢ်ဖးထီဖးယွဲၢ်ဘၣ်, သးမၤညီဒ်အံၤလီၤ တဲဝဲဒၣ်, ဒ်သိးဒီးသးတၢ်ဂ့ၢ်ကီ လၢသးဝၤအခံဟူးမုာ်တဂၤအံၤန့ၣ် အတၢ်ဂ့ၢ်ကီကဘၣ်တၢ်ဃဲၣ်လီၤဘှါရှဲကွံာ်အီၤအဂီၢ်န့ၣ် ခါခါအံၤန့ၣ် တဲဝဲဒၣ် သးဖိးလီၤ သးဟးဃုန့ၢ်ဝဲဒၣ်သးဝၤအမါလၢအသီတဂၤ, ဒီးပှၤပိာ်မုၣ်လၢတၢ်ကဟဲကဲဝဲဒၣ် သးဝၤမါလၢအသီန့ၣ်ဒီး သးတိာ်ပာ်လၢသးကဟ့ၣ်အီၤတလါန့ၣ် 3 မၢလၢ Malaysia အက့ 3,000 ringgit, လီၤလဲလၢက့ယိၤန့ၣ် ကဘၣ်ဝဲ 220,000, ဒီးတဲဝဲဒၣ်မ့ၢ်ဘၣ်ကွၢ်ဒုးက့ဒုးအနီၣ်ဂံၢ်တအါဘၣ်, ဒီးသးလိၣ်ဘၣ်စ့ၢ်ကီးပှၤပိာ်မုၣ်တဂၤလၢတဘၣ်မ့ၢ် ပကတဲကလဲၣ်ခီလဲၣ်, တဘၣ်မ့ၢ်ပှၤလၢအကွၢ်ကျိၣ်မဲာ်စ့မဲာ်စ့ၢ်ကီးဘၣ်, ဒီးကဘၣ်မ့ၢ်ပှၤတဂၤလၢ အတူၢ်လိာ်ဝဲဒၣ်သးဝၤ အတၢ်ဟူးတၢ်ဂဲၤဆူၣ်တဂၤအံၤန့ၣ်စ့ၢ်ကီးန့ၣ်လီၤ. အခီပညီန့ၣ်ဒီး ကဒီလီၤသကိးဝဲဒၣ်ဂၤပျၢ်ဂၤပျၢ်ကန့ၣ်အသး, ပှၤလၢအသီတဂၤဒီးတူၢ်လိာ်ဝဲ မ့ၢ်ကကဲဝဲတထံၣ်ဧါခံထံၣ်ဧါဒီး အဝဲတဂၤဒီးကဘၣ်မၤဝဲဒၣ်ထံၣ်က့ၤကန့ၣ်န့ၣ် အခီပညီန့ၣ်ဒီး ပှၤတူၢ်လိာ်စၢၤအီၤဒီး အိၣ်အါထီၣ်ဝဲတဂၤဒ်န့ၣ်မး, အဝဲပာ်ဖျါထီၣ်ဝဲဒၣ်ဒ်န့ၣ်, ဝံၤဘျီန့ၣ်ဒီး အဝဲပာ်ဖျါထီၣ်စ့ၢ်ကီးဝဲဒၣ်အဝၤတဂၤန့ၣ် အဂ့ၢ်အကျိၤ တဲဝဲဒၣ်လၢ သးဝၤန့ၣ်ဒီး မ့ၢ်ဝဲဒၣ်ပှၤ အနီၢ်ဃဲၤဃဲၤဖိ တဲဝဲ, မဲာ်သၣ်ဒုး တမ့ၢ်လၢဂ့ၤတလၢ သိလီၤကၠီၤဒုးတမ့ၢ်ဘၣ်, မ့ၢ်ပှၤမဲာ်သၣ်ယိယိစ့ၢ်ကီးလီၤ. မီၤထူတအီဘၣ် တဲဝဲ, ဒီးမ့ၢ်ပှၤတဂၤလၢ အကလုၢ်ထးခိၣ်တအါဘၣ် တဲဝဲဒၣ်ဒ်န့ၣ်, ပှၤကလုၢ်ထးခိၣ်တအါဘၣ်နာ်က့ ပှၤခံဟူးမုာ်ယါအံၤ အိၣ်တနီၤက့နၤဧၢ, အဃိသတးဒီးန့ၣ် တဲဝဲဒၣ်ဒ်အံၤ ပှၤပိာ်မုၣ်လၢတၢ်ကဟဲမၤစၢၤသးတၢ်တဂၤန့ၣ်ဒီး တဘၣ်မ့ၢ်ပှၤကညီလၢအကွၢ်ကျိၣ်မဲာ်စ့မဲာ်ဘၣ် တဲဝဲဒၣ်ဒ်န့ၣ်, ဘၣ်မနုၤအဃိသတးလဲၣ်, မ့မ့ၢ်ပိာ်မုၣ်လၢအကွၢ်ကျိၣ်မဲာ်စ့မဲာ်န့ၣ်ဒီး သးဝဲသနာ်က့ သးတူၢ်လိာ်တန့ၢ်ဘၣ်. အခီပညီန့ၣ်ဒီး ကဟဲကဲပှၤမါဖိသၣ်လံဒီး ကဘၣ်န့ၢ်ကျိၣ်န့ၢ်စ့အါဒ်န့ၣ်ဒုးတမ့ၢ်ဘၣ်, တဲဝဲမ့မ့ၢ်ကန့ၣ်န့ၣ်ဒုး သးဟ့ၣ်သုတန့ၢ်စ့ၢ်ကီးဘၣ်, အဲၣ်ဒိးတဲဝဲဒၣ်ဒ်န့ၣ်, သးဟ့ၣ်သုကန့ၢ်ဒၣ်တၢ်ထဲ တလး 3 မၢ လၢမလ့ၡါအစ့, လီၤလၢဝဲဒၣ်လၢစ့ယိၤန့ၣ် 2200 မၢန့ၣ်လီၤ. တဲဝဲဒၣ်ဒ်န့ၣ်, ဒီးတၢ်ကစီၣ်ကွဲးဝဲဒၣ်တုၤမ့ၢ်လၢဒိၣ်မုၢ်ပှၢ်တဂၤအံၤ အဝဲ post လီၤဝဲဒၣ်တၢ်ဂ့ၢ်တၢ်ကျိၤတခါအံၤဝံၤဘျီန့ၣ်ဒီး တၢ်ကစီၣ်တဲဝဲဒၣ်လၢပှၤပိာ်မုၣ်ဒုးပၢထီၣ်တၢ်ဘျုးဂၤညါက့နၤ, လၢ စိတ်ဝင်စား ထုးန့ၢ်သူၣ်ထုးန့ၢ်သးဘၣ်ဃးဒီး အဝဲဒိၣ်မုၢ်ပှၢ်တဂၤအံၤအတၢ်ကွဲး, တနီၤနီၤန့ၣ်ဒီး share စၢၤဝဲဒၣ် ဒိၣ်မုၢ်ပှၢ်တဂၤအံၤ အတၢ်ကွဲးသ့ၣ်တဖၣ်န့ၣ်, ဝံၤဘျီန့ၣ်ဒီးတနီၤနီၤန့ၣ်ဒုးပှၤ အဝဲ interview လီၤကစၢ်သး, ဒုးသ့ၣ်ညါလီၤကစၢ်သးလၢပှၢ်သးဝဲသနာ်က့ ဖျးမ့ၢ်ကဲ ကၠီၣ်မ့ၢ်ကဲဒုးသးတူၢ်ကဲက့လီၤ. ဘၣ်ဃးဒီးတၢ်ဂ့ၢ်ဒ်န့ၣ်သ့ၣ်တဖၣ်န့ၣ်ဒုး နမၤမ့ၢ်ကဲန့ၣ်မၤကၢ်ခီ ပှၤတနီၤနီၤန့ၣ်ဒီး ကကန့ၣ်အိၣ်ကဒီးနီၤနီၤက့တဲဝဲ, တၢ်ဟဲ interview လိာ်သးတၢ်ဆှၢန့ၢ်အီၤလၢ အဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်, အဃိသတးဒီးန့ၣ်ဒီး ခီပညီန့ၣ် တလး 2200 မၢလၢစ့ယိၤဒၣ်ဝဲ အဲၣ်ဒိးတဲဝဲဒၣ်လၢမၤကဲတူၢ်ကဲလံ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ် ကကန့ၣ်မး, ယိၤတဲဝဲဒၣ်လၢ เป็นที่สนใจ လၢပှၤပိာ်မုၣ်အါဒံအါဂၤန့ၣ်လီၤ. ဒီးတနီၤနီၤန့ၣ်ဒုးတဲဝဲဒၣ်လၢဘၣ်ဃးဒီးတၢ်ဂ့ၢ်တခါအံၤ အဝဲဒုးသံကွၢ်ထီၣ်ဝဲတၢ်သံကွၢ်မ့ၢ်အမ့ၢ်နီၢ်ကီၢ်က့ဧါ တဲဝဲဒၣ်ဒ်န့ၣ်, တမံၤဂ့ၤတလၢဂ့ၤခီန့ၣ်ဒီး မ့ၢ်နီၢ်ကီၢ်ဧါ, တမ့ၢ်နီၢ်ကီၢ်ဧါန့ၣ်ဒုး ဒိၣ်မုၢ်ပှၢ်တဂၤအံၤ post လီၤဝဲဒၣ် တၢ်ဂ့ၢ်တၢ်ကျိၤတခါန့ၣ်ဝံၤလံ. ဒီးတနီၤနီၤန့ၣ်ဒုးလၢအကတၢၢ်န့ၣ် တဲဝဲဒၣ်ပှၤ တုၤမ့ၢ်လၢဖးဘၣ်ဝဲဒၣ် ယဒိၣ်မုၢ်ပှၢ်တဂၤအံၤအတၢ်ကွဲးဘျီန့ၣ် ပှၤကဲထီၣ်တၢ်လီၤနံၤလၢအသူဝဲသ့ၣ်တဖၣ်အဂီၢ်, ဒီးတနီၤနီၤတဲဝဲဒၣ်ဒီး ခွါမုၣ်ဧၢ နတၢ်ခါန့ၣ်ဒုး စှၤဒုးစှၤတစဲးဖိအသနာ်လါလဲန့ၣ် မ့ၢ်ဟ့ၣ်ဒိၣ်ထီၣ်တစဲးဖိဒုး ဘၣ်တဘၣ်ပှၤ စိတ်ဝင်စား ကအါထီၣ်တစဲးဖိဧါ တဲဝဲဒၣ်ဒ်န့ၣ်, အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ် တၢ်ကွဲးလၢအကတၢၢ် အကွဲးဝဲဒၣ်ဒ်န့ၣ်န့ၣ်လီၤ. အဃိသတးဒီးန့ၣ်ဒီး ပတဲတဘၣ်ဘၣ် တၢ်လၢဟီၣ်ခိၣ်တဖျၢၣ်အံၤဒီး ပထံၣ်ဘၣ်တၢ်အါမံၤ, ပသ့ဘၣ်တၢ်အါမံၤ, အဃိသတးဒီးန့ၣ်ဒီး တၢ်ဒ်အံၤဒီးအိၣ်စ့ၢ်ကီးဝဲဒၣ်န့ၣ်လီၤ. တလး 2200 မၢလၢစ့ယိၤ ကဘၣ်လဲၤတိဒီးအဝဲဒၣ်ပှၤတသီၣ်ပှၤတသဲဘၣ်တဂၤ, အတၢ်ဟူးတၢ်ဂဲၤဆူၣ် မ့ၢ်ပှၤလၢသူၣ်ဟူးသးဂဲၤ ဘၣ်ဃးလၢလီၢ်မံခိၣ်တၢ်ဂ့ၢ်, ပတီၢ်တုၤလၢအမါတဂၤန့ၣ်ဒီး တူၢ်ဝဲဒၣ်တန့ၢ်ကိးဝဲဒၣ်တခဲလၢာ်ဘၣ်, မၤဝဲဒၣ်တပ့ၢ်ဘၣ် တဲဝဲနတၢ်တခါအံၤအါတလၢလံ အဃိသတးဒီးန့ၣ်ဒီး ယဆိကမိၣ်သးမ့မ့ၢ်လၢအဝၤတဂၤန့ၣ်ဒုး လၢကသမၢဝဲဒၣ်အဂီၢ်ဒုးတအိၣ်ဘၣ် ယဆိကမိၣ်ဒ်န့ၣ်, ဘၣ်မနုၤဃိသတးလဲၣ် တၢ်ကန့ၢ်အါထီၣ်က့ၤဝဲတဘ့ၣ်ဘျီဒီး ကစၢ်တူၢ်သံလီၤ, ယဆိကမိၣ်ဒ်န့ၣ်, အဃိသတးဒီးန့ၣ်ဒီး အဝဲအံၤ မ့ၢ်ဝဲဒၣ် တၢ်ကစီၣ် လၢဘၣ်တၢ်ပာ်ဖျါထီၣ်ဝဲဒၣ် လၢ around the world ဒီးယဟဲဒုးသ့ၣ်ညါတံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. မ့မ့ၢ်လၢပ ဖိဒိၣ်မုၣ်ဖိလၢ အဝဲဒၣ်ကဲပှၤကညီသ့ၣ်တဖၣ် အဝါသနါမ့ၢ်အိၣ်ဒီးသုလူၤဃုစးပၠးကွၢ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ, ယဆိကမိၣ်သး မ့မ့ၢ်လၢ Malaysia ဒုး အဝဲနမ့ၢ်လဲၤအိၣ်ဒီးအီၤဒုး နဘၣ်ဆီတလဲက့ၤတၢ်ဘါလီၤ ယဆိကမိၣ်ကန့ၣ်မး, ဒီးတခါဒီးက့ၤ နမ့ၢ်အီၣ်ထီၣ်ညၣ်ဝံၣ်ဒုး နဘၣ်ဒုးအီၣ်ထီၣ်ညၣ်လီၤ ယဆိကမိၣ်ဒ်န့ၣ်, ဘၣ်မနုၤဃိသတးလဲၣ်လၢ သုအီၣ်ထီၣ်ညၣ်တန့ၢ်လၢၤဘၣ်, နမ့ၢ်ကလဲၤကဲဃုာ်တၢ်တမံၤဃီ, နမ့ၢ်ကလဲၤကဲအါထီၣ်ကဒီးပှၤမါတဂၤဖဲန့ၣ်န့ၣ်, အဝဲန့ၣ်ဒီးမ့ၢ်ဝဲဒၣ် အမါတဂၤ ဃုန့ၢ်အဝၤအမါလၢအသီတဂၤ ခီဖျိလၢအဝၤအတၢ်ဟူးတၢ်ဂဲၤအါဒီးဆူၣ်တလၢန့ၣ်လီၤ. ပာ်ဖျါဒုးသ့ၣ်ညါဆိဘၣ်စၢၤပှဲၤအံၤလီၤ. တၢ်ဘျုး.